မူသကိးတၢ်လီၢ်ကိးပူၤဒဲးနီၤ. ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤတဟါညါအံၤ အဝဲပကတဲနီၣ်သး တၢ်ကစီၣ်တဘျုးထံၣ်နီၤ ဘၣ်ထွဲဘၣ်ဃးလၢယတဲညီနုၢ်ဝဲဒၣ်တၢ်ဒုးတၢ်ယၤ မ့ၢ် Middle East အီၤ ဒီးလၢ Europe မုၢ်ထီၣ် Ukraine တၢ်ဒုးအီၤ Syria တၢ်ဒုးအီၤသ့ၣ်တဖၣ်န့ၣ်မ့ၢ်နီၤ. ဒီးတနံၤညါဟီဒ်န့ၣ် မ့ၢ်ဝဲဒၣ်လၢယအိၣ်အီၤဒ်န့ၣ် လၢကီၢ်ကၠီၣ်တဲၣ်ဂီၤခီ 7 နၣ်ရံၣ်ဘျဲၣ် 7 နၣ်ရံၣ်ခီမ့ၢ်နီၤ 7 နၣ်ရံၣ်မံးနံး 40 December 13 သီ 2024 န့ၣ်လီၤ. ပကဟဲ update နီၣ်သးတၢ်ကစီၣ်တဟါညါအံၤ ဒီးဖဲယတထံၣ်ဝဲဒၣ်ပှၤကညီဟဲဝဲနုာ်ကွၢ်တၢ်နီတဂၤဒံးဘၣ်. သနာ်က့ဒီး ပကတဲန့ၢ်လိာ်သးနီၤ. တၢ်ကစီၣ်ကဘၣ်ထွဲဘၣ်ဃးဝဲဒၣ်ဒီးလၢ ဘၣ်ဃးဝဲဒၣ် Syria အ town တဖျၢၣ်အဂ့ၢ်, ကဘၣ်ဃးဝဲဒၣ်ဒီးတၢ်ဒုးလၢ Ukraine ဒီး Russia ခးလိာ်အသးလၢ မျိာ်ဖးဒိၣ်အဂ့ၢ်, ဒီးကဘၣ်ဃးဝဲဒၣ်ဒီး အဝဲဒၣ်အံၣ်စရ့လးလဲၤထီၣ်သ့န့ၢ်ဟံးန့ၢ်ဝဲဒၣ် Golan Heights buffer zone အဂ့ၢ်, ဘၣ်တၢ်ထီဒါအီၤသ့ၣ်တဖၣ်န့ၣ်န့ၣ်လီၤ. အဝဲန့ၣ်န့ၣ် ဟါညါအံၤ ပကတဲန့ၢ်လိာ်သး Hi ယယ hi hi နီၤ အဝဲဒၣ် ပကတဲလိာ်သးတၢ်ကစီၣ် အဆိကတၢၢ်န့ၣ် ယကတဲဆိဝဲဒၣ်လၢ အဆိကတၢၢ်န့ၣ် ယကအဲၣ်ဒိးတဲဆိဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ဃးဝဲဒၣ်လၢ တၢ်ဃးလဲၤအိၣ်ဖျီ town တဖျၢၣ်အဂ့ၢ်မ့ၢ်နီၤ, ခဲယဒုးနဲၣ်သုတၢ်ဂီၤ town တဖျၢၣ်န့ၣ် town တဖျၢၣ်န့ၣ် ပှၤမၤတၢ်မနုၤလဲၣ် ကွၢ်ဖဲအံၤနီၤ, ဖီၣ်ဃာ်ဒီးပျံၤ ယတအဲၣ်ဒိးပျးအါဘၣ် တၢ်တခါအံၤအကဲဝဲ အဝဲဖီၣ်ဃာ်ဒီးပျံၤ လၢတဖျၢၣ်အီၤဒ်န့ၣ် ကွၢ်ဝဲဒၣ် information ဖဲမ့ၢ်နီၤ, ပကတဲန့ၢ်လိာ်သးဘၣ်ဃးလၢ Syria town တဖျၢၣ်အဂ့ၢ်လၢပှၤကသ့ၣ်ညါဝဲဒၣ် အဝဲမ့ၢ်နီၤ, အဃိန့ၣ် အဝဲဒၣ် town တဖျၢၣ်အံၤန့ၣ် မၤသး ပုံစံ န့ၣ် ကဲကဲအံၤနီၤ, သုကွၢ်ဝဲဒၣ်လၢအဒိတဲာ်နီၤ ကအိၣ်ဝဲဒၣ် ပုံစံ ဒ်သိး Y နီၤ, တၢ်တဖျၢၣ်န့ၣ် ပုံစံ ဒ်သိး Y နီၤ, ဝဲန့ၣ်ကအိၣ်ဝဲဒၣ် ကဲအံၤမ့ၢ်နီၤ ကွၢ်ပသ့ၣ်ညါတစဲးတမှဲၤန့ၣ်ဘၣ်လီၤ. Town တဖျၢၣ်န့ၣ် မ့ၢ် ဘၣ်မနုၤဃိလၢပဘၣ်ဟဲတဲလိာ်သးလဲၣ်, 11 သီအတီၢ်ပူၤ Bashar al-Assad အမျိုး အတၢ်စိတၢ်ကမီၤ အတၢ်ပၢဆူၣ်ပၢစိးဝဲဒၣ်ထံဖိကီၢ်ဖိလၢ Syria န့ၣ် လီၤပှီၤဝဲဒၣ်လၢ 11 သီအတီၢ်ပူၤလၢတဖျးမဲာ်တီၢ်ပူၤလၢပှၤတဆိကမိၣ်ပှၤသးဘၣ်န့ၣ်လီၤ. Bashar al-Assad အပၢ်နီၤ Faris al-Assad, Faris Assad န့ၣ်နီၤ အဝဲပၢတၢ်ဝံၤ ဒီးဟ့ၣ်လီၤဝဲတၢ်စိတၢ်ကမီၤလၢအဖိခွါ Bashar al-Assad လီၤပှီၤဝဲဒၣ်ခဲအံၤ ဒီးလဲၤစံၣ်အိၣ်ဝဲဒၣ်လၢ Moscow လၢအဝဲဒၣ် Russia ကီၢ်န့ၣ် ပှၤတရၢအံၤန့ၣ် မ့ၢ်ဘၣ်တဲပှၤတမျိုးအံၤန့ၣ်နီၤ အဝဲဘၣ်တၢ်အါဘ့ၣ်အီၤ ဘၣ်တၢ်မၤစၢၤအီၤ ဘၣ်တၢ် support အီၤလၢ Russia ဒီး Iran ဒီးအဝဲထံကီၢ်လၢအပၢဝဲဒၣ်န့ၣ်နီၤ အပူၤကွံာ်တပနၢ်ဟူ မ့ၢ်စးထီၣ်လၢ 2011 လံလံ တဆီတဆီဘၣ်ဃးလၢအဝဲတၢ်ပၢဆူၣ်ပၢစိး ပဒိၣ်ပှၢ်ပၢဆူၣ်ပၢစိးဝဲဒၣ် Syria ထံဖိကီၢ်ဖိန့ၣ် မၤသးကဲကဲလဲၣ်န့ၣ်နီၤ ဖဲဖဲန့ၣ် အဝဲဒၣ် BBC တၢ်ကစီၣ်မ့ၢ်ဂ့ၤ တၢ်ကစီၣ်တဘျုးခါညါ အဝဲတဲပၠးဝဲပှၤဘၣ်ဃးလၢ town တဖျၢၣ်နီၤ town တဖျၢၣ်န့ၣ် အမံၤဝဲဒၣ်လၢ Seyana နီၤ Seyana town ဒ်သိးယနဲၣ်ပၠးမုၢ်ကအုတဖျၢၣ်န့ၣ်န့ၣ် မၤတၢ်မနုၤလဲၣ် တၢ်တ့ထီၣ်လၢ 1980 ဒီးတၢ်စးထီၣ်ဒၢနုာ်ဝဲဒၣ်ပှၤထီၣ်ဖိလၢ 1987 ဖးယံာ်န့ၣ်လီၤ မ့ၢ်ဘၣ်တဲန့ၣ်လၢအဝဲ Bashar al-Assad အပၢ်စိၤပၢတၢ်မ့ၢ်နီၤ ဒီး Syria ပဒိၣ်ပပှၢ်တဖုအံၤလၢ ပတဲတ့ၢ်မးလၢထီဘိန့ၣ် ပနၢ်ဟူဝဲဒၣ် Syria ဘၣ်ကွၢ်ဆၢၣ်မဲာ်ဝဲဒၣ် civil war နီၤ အဝဲကမျၢၢ်ဖိတနီၤနီၤ တသ့ၣ်ညါဝဲက့ၤ တၢ်ဘၣ်တဘၣ်တၢ်ကြၢးတကြၢး ဂဲၤဆၢထၢၣ်ထီဒါစးဒါပၠး တၢ်ဖီၣ်အီၤတၢ်လဲၤတုၤနုာ်အီၤဝဲဒၣ်လၢ town တဖျၢၣ်န့ၣ်လီၤ. ဒီးတၢ်လဲၤထီၣ်ဝဲဒၣ် အဝဲဒၣ်ဒ်လဲၣ် Seyana တဖျၢၣ်အံၤန့ၣ် လီၤဆီဒၣ်တၢ် town လၢပှၤလၢအဂဲၤဆၢထၢၣ်ဝဲဒၣ် အတမ့ၢ် town ဒ်သိးလၢ မုၢ်ဆ့ၣ်မုၢ်ဂီၤဘၣ် town ဒုးကအိၣ်တဘျုးဖျၢၣ်ညါလၢ Syria ကီၢ်ပူၤန့ၣ် ဘၣ်ဆၣ်သနာ်က့ town တဖျၢၣ်လၢပကိးဝဲဒၣ်မံၤလၢ Seyana လၢမုၢ်ကအု ယဒုးန့ၢ်ဝဲဒၣ်တၢ်ဂီၤတဖျၢၣ်န့ၣ် town တဖျၢၣ်န့ၣ် လီၤဆီဝဲဒၣ်လၢမ့ၢ်ဝဲဒၣ် town လၢ တၢ်ဒၢနုာ်ဝဲဒၣ်ပှၤဃိာ်ဖိလၢအထီဒါဝဲဒၣ် ပှၤတဂၤလၢ်လၢ်နီၤ ပှၤလၢအမၤထံရူၢ်ကီၢ်သဲးမ့ၢ်ဂ့ၤ သုးမ့ၢ်ဂ့ၤ ကမျၢၢ်မ့ၢ်ဂ့ၤ ပှၤတဂၤလၢ်လၢ်လၢအဝဲမ့ၢ်ဂဲၤဆၢထၢၣ်ထီဒါဝဲဒၣ် Syria အပဒိၣ် Bashar al-Assad အတၢ်ကလုၢ် betray နီၤ အဝဲဒၣ် ယီၤကဒါဘီ လၢပတဲတ့ၢ်မး တၢ်ထံၣ်တၢ်ဆိကမိၣ်မ့ၢ်တလီၤဃုာ်ဝဲဒၣ်ဒီး ကီၢ်ခိၣ်ဘၣ်သ့ၣ်တဖၣ်န့ၣ်န့ၣ် တၢ်လဲၤဆူနုာ်အီၤဝဲဒၣ်လၢ town တဖျၢၣ် အဝဲဒၣ် Seyana တဖျၢၣ်အပူၤန့ၣ်လီၤ. ဒီးတၢ်လဲၤဆူနုာ်အီၤန့ၣ် တမ့ၢ်တၢ်လဲၤဆူနုာ်အီၤယိယိဘၣ် တၢ်မၤဒံၣ်တၢ်မၤဒၢၣ်အီၤ ဒီးတၢ်ဘျးလီၤစ့ၢ်ကီးဝဲဒၣ်အကိးန့ၣ်လီၤ. ဒီးအိၣ်ဝဲဒၣ် အဝဲဒၣ် တအ့ကၤဘျဲၣ်နီၤ အဝဲဒၣ် town တဖျၢၣ်န့ၣ် မ့ၢ်ဘၣ်တဲန့ၣ် တလဲၢ်ဘၣ် တလဲၢ်ပသ့ဘၣ် မ့ၢ်တဲတအ့ကၤဘျဲၣ်တဖးလဲၢ်ဖးလဲၢ်ညါ ဘၣ်ဆၣ်သနာ်က့ဒီး အဝဲဒၣ်မ့ၢ်တဲလဲၣ် တဒိၣ်တဒိၣ်ထဲန့ၣ်ညါဘၣ် အတ့ထီၣ်ဝဲဒၣ်လီၤဆီဆီဒီး အိၣ်ဝဲဒၣ်စ့ၢ်ကီးဒီးတၢ်ပူၤလူတၢ်ဖီလာ်န့ၣ်လီၤ. ဒီးပကတဲဘၣ်လိာ်သး town တဖျၢၣ်န့ၣ်အပူၤန့ၣ် အဝဲမၤသးကဲလဲၣ်ကဲလဲၣ်မ့ၢ်နီၤ. ဒီးအၢသီဒိၣ်မး ပမ့ၢ်ဘၣ်တဲန့ၣ်မ့ၢ်နီၤ ဖဲလၢထံဖိကီၢ်ဖိဘၣ်တၢ်မၤအၢမၤသီ ပမ့ၢ်တဲလၢ ထံကီၢ်တဘ့ၣ်ဘၣ်တၢ်ပၢလၢပဒိၣ် ဒီးခီပညီထံကီၢ်ပဒိၣ်ပပှၢ်ဒီးခိၣ်နၢ်ကီၢ်ခိၣ်သ့ၣ်တဖၣ်န့ၣ် ပၢဝဲဒၣ်ထံဖိကီၢ်ဖိန့ၣ် လၢအမၤနးက့ၤဝဲဒၣ်ထံဖိကီၢ်ဖိန့ၣ် သုထံၣ်ဘၣ်မနုၤလဲၣ်, လၢအဘူးဒီးပှၤဒီး ပထံၣ်ဘၣ်ဝဲဒၣ်ကီၢ်ပယီၤမ့ၢ်ဧါ, အအံၤမ့ၢ်ပထံၣ်ဘၣ်ဝဲဒၣ်လၢ Syria ဒီးဘၣ်ဘၣ်သ့ၣ်လၢအတၢ်ဖံးတၢ်မၤန့ၣ် ကနးန့ၢ်ဒံးကီၢ်ပယီၤ ပတသ့ၣ်ညါဘၣ်. နာ်က့ဒီးကီၢ်ပယီၤနာ်က့န့ၣ် ဖးနးညါစ့ၢ်ကီး, ဒီးလၢထီၣ်တဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်အခွဲးဝဲဒၣ်တၢ်သူၣ်ထီၣ်န့ၣ် အဂီၤအဝါ ဒီးအိၣ်ဒီးဝဲဒၣ်လၢတၢ်ပူၤ တဲဝဲဒၣ်ပှၤလၢအဘၣ်တၢ်ကမၣ်ပှၤတဂၤလၢဂဲၤဆၢထၢၣ်ထီဒါအီၤလၢ အဝဲ ဂဲၤဆၢထၢၣ်ထီဒါဝဲဒၣ်ပဒိၣ်ပပှၢ်သ့ၣ်တဖၣ်ဒီး ကပာ်ဖျါထီၣ်သးလၢ protest လၢကျဲမုၢ်ခိၣ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် တၢ်ခွဲးတၢ်ယာ်တအိၣ်နီတမံၤဘၣ်. လၢမၤန့ၣ် ပှၤလဲၤဖီၣ်အီၤဒီးပှၤလဲၤဆူၣ်န့ၢ်လီၤအီၤ, ဒီး ပှၤမၤဒံၣ်မၤဒၢၣ်အဝဲသ့ၣ်, ဒီးပှၤမၤဆါအဝဲသ့ၣ်, ဒီးအဝဲပကတဲလဲၣ် ပှၤမၤတရီတပါနီၤ, ပှၤဘၣ်တၢ်ကမၣ်ဖိန့ၣ်က့ အပိာ်မုၣ်ကအိၣ်က့လီၤ, အပိာ်ခွါသ့ၣ်ဂ့ၤကအိၣ်လီၤ, ပှၤမ့ၢ်ပသးမၤတရီတပါနၤကါန့ၣ် ပိာ်မုၣ်ပိာ်ခွါပှၤတကးဘၣ်ပှၤကမၤလီၤ. ဒီး အိၣ်ထဲတၢ်အၢတၢ်သီတၢ်မၤနးဝဲဒၣ်ထံဖိကီၢ်ဖိလၢ စစ်ရာန အဝဲဒၣ် Syria အထီၣ်တဖျၢၣ်အပူၤန့ၣ်လီၤ. ခီပညီအဲၣ်ဒိးတၢ်ကစီၣ်အဲၣ်ဒိးစံးဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ်ကီၢ်ခိၣ်ဒ်လဲၣ်တကလုာ်လဲၣ် ပဒိၣ်ထံဒ်လဲၣ်တကလုာ်လဲၣ်, ထီၣ်ကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ထီၣ်လၢတၢ်ကစံၣ်ညီၣ်ဝဲဒၣ်ပှၤမၤတၢ်ကမၣ်ဖိ, ဘၣ်ဆၣ်န့ၣ် အိၣ်ဝဲဒၣ်ဒီးတၢ်ဒုးအီၣ်မ့ၤ တၢ်ဒုးအီၣ်ထံ မ့ၢ်ဆိးက့ဒီးတၢ်ကွၢ်ဒီး အိၣ်ဝဲဒၣ်ဒီးကသံၣ်သရၣ်နီၤ ထီၣ်ပူၤန့ၣ် ဘၣ်တနီၤနီၤ အိၣ်ဝဲဒၣ်ဒီးတၢ်အိၣ်ဖှိၣ်သရၣ်လဲၤဘါစၢၤတၢ်အိၣ်မနုၤမတၤမ့ၢ်နီၤ, ဘၣ်ဆၣ်နာ်က့လၢ စစ်ရာန Syria အထီၣ်တဖျၢၣ်ပူၤန့ၣ် ပှၤတဂၤလၢ်လၢ်လၢတၢ်လဲၤမံဆူၣ်န့ၢ်အီၤလၢထီၣ်တဖျၢၣ်န့ၣ်ပူၤလၢန့ၣ် အပီးရီတအိၣ်ဘၣ်, အဝဲဒၣ် အဝဲ ပှၤအုၣ်ကီၤတအိၣ်ဘၣ်, တၢ်ဆဲးကျိးဆဲးကျါလၢဝဲနုာ်ထံၣ်န့ၣ် ကဒၢပ့ၤလီၤ မ့ၢ်သုသံမူမူဧါဒီးတသ့ၣ်ညါလၢၤဘၣ်, ဒီးတၢ်မၤဒံၣ်မၤဒၢၣ်အီၤ ဒီးတၢ်တဟ့ၣ်အီၤတၢ်ကူစါယါဘျါဘၣ်, တၢ်မၤတရီတပါအီၤ, ဒီးတၢ်တဒုးအီၣ်တၢ်အီၣ်တၢ်အီဘၣ်. အဃိန့ၣ် ပမ့ၢ်က့ၤကွၢ်က့ၤလၢမုၢ်မဆါတနံၤညါအံၤ ဒ်သိးလၢဟီၣ်ခိၣ်ဒီတဖျၢၣ်ဂဲၤဆၢထၢၣ်ဝဲဒၣ်မ့ၢ်ဘၣ်ဃးလၢ ပှၤကညီခွဲးယာ် ပှၤဟီၣ်ခိၣ်ခွဲးယာ်နီၤ humanitarian တၢ်ဘၣ်ကွၢ်ဆၢၣ်မဲာ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲန့ၣ်ကမၣ်ဝဲဒၣ်လၢကၠီလံ, အတအိၣ်တီၢ်ဝဲဒၣ်နီတခါလၢၤဘၣ်နီၤ. အဃိန့ၣ် Russia ပတဲလဲၣ် အၢသီဒိၣ်မးလၢ Syria ကီၢ်ခိၣ်ဖဲလၢအလီၤပှီၤ မဟါကအု ဘၣ်ဆၣ်အီၤအစၢ်တဂၤန့ၣ် အတၢ်မၤနၢၤအီၣ်ဃီၣ်ဝဲဒၣ်ကမျၢၢ်ဖိထံဖိကီၢ်ဖိန့ၣ်လီၤ. အဃိန့ၣ် ကမျၢၢ်ဖိတူၢ်ဘၣ်တၢ်သ့ၣ်တဖၣ်န့ၣ်ဒီး တနီၤနီၤစံၣ်မ့ၢ်ဧါ, တဘၣ်သးဝဲဒၣ်ကီၢ်ခိၣ်တဂၤအံၤဘၣ်, ဘၣ်ဆၣ်သနာ်က့ဒီး စံၣ်တနီၤနီၤဒီး ဂဲၤဆၢထၢၣ်ဒိးဝဲဒၣ်လၢသးကကဲထီၣ် hero သးကပာ်ဖျါသးဒီးပှၤလဲၤဖီၣ်ပှၤလဲၤဖုနီၤဖဲထီၣ်ဖျၢၣ်ပူၤန့ၣ်ဒီး ဖဲန့ၣ် အဝဲ BBC တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ဖဲလၢအဝဲဒၣ် HTS မဟါကအု အလဲၤထီၣ်န့ၢ်ဝဲဒၣ် Damascus လၢအမ့ၢ်ဝဲဒၣ် Syria ဝ့ၢ်ခိၣ်န့ၣ် ဒီးဝံၤဒီးလဲၤပျဲလီၤဝဲဒၣ်ပှၤထီၣ်ဖိသ့ၣ်တဖၣ်လၢအကထိဖၣ်လၢအကထိလၢ အဝဲဒၣ် စစ်ရာန တဖျၢၣ်အံၤ ဒီးထံၣ်န့ၢ်ဝဲဒၣ်တၢ်အုၣ်ကီၤသးဒီဒူၣ်ဒီးပျံၤသ့ၣ်တဖၣ်လၢပှၤဘျးလီၤဝဲဒၣ် ပှၤဘၣ်တၢ်ကမၣ်ဖိအကိးမ့ၢ်နီၤ. မၤသးဒ်အံၤနီၤ အဝဲသ့ၣ် explain ဝဲဒၣ်ကဲကဲအံၤနီၤ ပတဲတ့ၢ်မးလၢမ့ၢ်ပှၤသုးမ့ၢ်ဂ့ၤ ပှၤဂဲၤထံရူၢ်ကီၢ်သဲးမ့ၢ်ဂ့ၤ ပှၤကမျၢၢ်ဖိမ့ၢ်ဂ့ၤ တဂၤလၢ်လၢ်လၢအဂဲၤဆၢထၢၣ်ထီဒါဝဲဒၣ်ပဒိၣ် လၢအမ့ၢ်ဝဲဒၣ် ဘၣ်ဆၣ်အီၤစၢ် ဒီးဂဲၤဆၢထၢၣ်အတၢ်ထံၣ်တလီၤပလိာ်ဘၣ် အဲၣ်ဒိးထီဒါဝဲသ့ၣ်တဖၣ်န့ၣ် ပှၤလဲၤမၤဝံၤဝဲသ့ၣ်လၢထီၣ်တဖျၢၣ်န့ၣ်အပူၤန့ၣ်လီၤ. ဒီးထီၣ်တဖျၢၣ်န့ၣ်န့ၣ် အကဲဝဲဒၣ် UN ကိးဝဲဒၣ်အမံၤလၢ ပတဲလဲၣ် တၢ်မၤသံဝဲဒၣ်ဆၣ်ဖိကီၢ်ဖိအလီၢ်, ဒ်သိးဆၣ်ဖိကီၢ်ဖိန့ၣ် နမ့ၢ်လဲၤပှ့ၤအီၤန့ၣ် အဝဲသ့ၣ်ပှၤလဲၤကွဲအီၤလၢတၢ်မၤသံအလီၢ်ဒီး ပှၤလဲၤမၤသံအီၤကဲန့ၣ်မ့ၢ်နီၤ. ဒီးဒ်န့ၣ်အသိးလီၤ ပှၤတဂၤလၢ်လၢ်လၢမ့ၢ်လဲၤဝဲနုာ်ဘၣ်ဝဲလၢထီၣ်တဖျၢၣ်အပူၤန့ၣ် ဒ်သိးလၢနလဲၤဘၣ်ဝဲဒၣ်လၢတၢ်မၤသံဝဲဒၣ်ဆၣ်ဖိကီၢ်ဖိအလီၢ်န့ၣ်လီၤ. တနီၤနီၤန့ၣ် တၢ်မၤသံအီၤဆူမဲာ်ကဲၤမဲာ် တနီၤနီၤဒီး တၢ်မၤသံအီၤကယီယီ တၢ်မၤဒံၣ်မၤဒၢၣ်အီၤဒီး ဒုးကူစါယါဘျါဝဲဒၣ်ဘၣ် ဒီးတအီၣ်ဘၣ်အီဘၣ်ဒီးသံဝဲဒၣ်အိၣ်န့ၣ်လီၤ. စးထီၣ်လၢထီၣ်တဖျၢၣ်အံၤဒီး အဝဲဒၣ် ကဲထီၣ်သး ဒီးတုၤလၢခဲခဲအံၤန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢ ပှၤလၢပှၤထီၣ်ဖိလၢလဲၤအိၣ်ဘၣ်ဝဲဒၣ်ဖဲန့ၣ်ဒီးသံဝဲဒၣ်လၢ ပကတဲလဲၣ် သံဝဲဒၣ်လၢသ့ၣ်ဒၣ်တၢ်ဟ့ၣ်အီၤတၢ်သံ တၢ်ဟ့ၣ်တၢ်မၤသံအီၤလၢတၢ်သံယဲန့ၣ်မ့ၢ်နီၤ တစှၤန့ၢ်ဝဲဒၣ်အဂၤ 30,000 ဘၣ်န့ၣ်လီၤ. ဒီး အါတက့ၢ်န့ၣ် အဝဲသ့ၣ်န့ၣ် မ့ၢ်လဲၤဝဲဒၣ်လၢထီၣ်ဖျၢၣ်ပူၤန့ၣ် ပှၤမၤသံအီၤကဲလဲၣ်န့ၣ် တဲဝဲဒၣ်ကဲကဲအံၤနီၤ လၢတၢတကထြၢန့ၣ် အကဲဝဲဒၣ်အယီၢ်ဂီၤ ပှၤဘ့ဒ့တၢ်သူၣ်ထီၣ်န့ၣ် ပှၤသူဝဲဒၣ်လၢအဂီၤ ပှၤဖှူဝဲဒၣ်လၢအယီၢ်ဂီၤ ဒီးဖဲဖဲန့ၣ် ပှၤလၢတၢ်ကမၣ်ဖိန့ၣ် လဲၤအိၣ်ဖဲန့ၣ် ဒီးဖဲလၢပှၤမၤတၢ်ကမၣ်ဖိသ့ၣ်တဖၣ်န့ၣ် အိၣ်ဖှိၣ်အိၣ်ဖှိၣ်ဖဲန့ၣ် ဒ်သိးပတဲန့ၣ်နီၤ အဝဲသ့ၣ်န့ၣ် ပီၢ်ရီတအိၣ်ဘၣ် အဝဲဒၣ်အစံၣ်ညီၣ်ကွီၢ်တအိၣ်ဘၣ် တၢ်တအိၣ်နီတမံၤဘၣ် ကဘၣ်အိၣ်ပှဲၤန့ၣ် ကဘၣ်အိၣ်ပှဲၤလါ တကျၢၤတၢ်နီတမံၤဘၣ် အိၣ်တုၤလၢလဲၤဝဲန့ၣ်ဘၣ်လံဘျီန့ၣ် နကဟးထီၣ်ဘၣ်ဂီၢ်န့ၣ် တလိၣ်ဆိကမိၣ်ဒ်သိးလၢပတဲဝဲဒၣ် တၢ်ကစီၣ်အဝဲဒၣ် UN တဲဝဲဒၣ်ကဲဝဲဒၣ်ထီၣ်လၢတၢ်မၤသံဝဲဒၣ် ဆၣ်ဖိကီၢ်ဖိအလီၢ်ပိၢ်စၢ်အံၤန့ၣ်မ့ၢ်နီၤ နလဲၤတုၤလၢအိၣ်နကဘၣ်သံလီၤ. ဒီးဖဲလၢနတသံနတသံဒံးဘၣ်ဒီး ပှၤထီၣ်ဖိမ့ၢ်ဟဲအါထီၣ်အါထီၣ်န့ၣ် ပှၤမၤအဝဲသ့ၣ်ကဲလဲၣ် ပှၤလၢအလီၢ်လံၤတရၢန့ၣ် တသံထီၣ်ထီၣ်ဘၣ်တရၢန့ၣ် ပှၤလဲၤဆှၢလီၤအီၤလၢဘ့ဒ့လၢတၢ်သူၣ်ထီၣ်လၢအဝါ အိၣ်လၢတၢ်ဖီလာ်ဝဲဒၣ်နီၤ တၢ်သူၣ်ထီၣ်လၢအဝါအိၣ်ဝဲဒၣ်လၢတၢ်ဖီလာ် ဒီးအဝဲသ့ၣ်လဲၤတုၤလၢတၢ်ဖီလာ်န့ၣ် တၢ်ဖီလာ်န့ၣ် အဝဲသ့ၣ်မၤဃးဝဲဒၣ်ပျံၤလၢပှၤဘျးလီၤဝဲဒၣ်ပှၤကိးန့ၣ် တဂ့ၢ်န့ၣ် အဘိ 10 တမ့ၢ်မၤသံတဘျီတဂၤတဘျီတဂၤဘၣ် အတၢ်န့ၣ် တဘျီတခီၣ်ကမၤဝဲတဂၤအိၣ် တဘျီတခီၣ်န့ၣ် မ့ၢ်ဘၣ်မၤဝဲဒီ group ဒီးမၤဝဲဒၣ်အဂၤဒီ 10 အိၣ် ကဲန့ၣ်မ့ၢ်နီၤ ဒီးဖဲန့ၣ်ပျံၤအဘိ 10 န့ၣ် ကဟဲဂီၤလီၤအသး ကဟဲဂီၤလီၤအသး ဒီးဖဲလၢနခီၣ်ဒ့ အမၤန့ၢ်ဝဲဒၣ် ခီပညီပှၤကညီမ့ၢ်ဘျးကိးန့ၣ် နဘၣ်ထီၣ်ဝဲဒၣ်တၢ်ဖီခိၣ် မ့ၢ်ကအိၣ်ဝဲဒၣ်နုာ်မ့ၣ် ကအိၣ်ဝဲဒၣ်တမ့ၣ် တမ့ၣ်ကဲန့ၣ်မ့ၢ်နီၤ ဘၣ်ဒီးအဝဲ ဖဲန့ၣ်လီၤဒုဒီး နမ့ၢ်လဲၤထီၣ်ဝဲဒၣ်လၢပျံၤ တၢ်ခါန့ၣ်ခိၣ်လီၤဒီးပျံၤန့ၣ် ကဘျးဝဲဒၣ်နကိာ်ဘိ ဘၣ်ဒုဒီး ပှၤကထုးဝဲဒၣ်နခီၣ်ယီၢ်လီၢ်ခါန့ၣ် ဒီးနကလီၤစဲၤသံဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး တမ့ၢ်ဝဲဒၣ်ထဲလီၤလၢ okay ပှၤကဖုနုာ်လီၤဝဲဒၣ်ပှၤထီၣ်ဖိလၢအသီလီၤ, ပှၤတၢ်စံၣ်ညီၣ်ဖိလၢအသီလီၤ, တၢ်ပှၤမၤတၢ်ကမၣ်ဖိလၢအသီလီၤန့ၣ် ပှၤကလဲၤမၤသံကွံာ်နၤအဂီၢ်န့ၣ် တချုးလၢပှၤကဘျးနကိးန့ၣ်ဘၣ်ဒ်န့ၣ် အအိၣ်ဒံး, တချုးလၢပှၤကဘျးနကိးဘၣ်န့ၣ် ပှၤလဲၤဆှၢလီၤအဝဲသ့ၣ်ဆူလၢတၢ်ဖီလာ်လီၤ အဝဲဒၣ် လၢဟီၣ်ခိၣ်ပူၤန့ၣ်မ့ၢ်နီၤ, လၢဟီၣ်ခိၣ်ပူၤန့ၣ် ပှၤတ့န့ၢ်စ့ၢ်ကီးဝဲဒၣ်အလီၢ်အိၣ်တခါ ကတြီဝဲဒၣ်ပှၤထီၣ်ဖိအဂၤ 100,000 ဃၣ်ဃၣ်န့ၣ်လီၤ. ဒီးဖဲလၢအဝဲဒၣ် အဂၤ 100,000 မ့ၢ်ဝဲအဂၤ 100, အဂၤ 100 ဃၣ်ဃၣ်န့ၣ်လီၤ. ဒီးဖဲလၢအဝဲလဲၤဝဲနုာ်လၢတၢ်ပူၤန့ၣ် ပှၤမၤအဝဲသ့ၣ်တၢ်မနုၤလဲၣ်နီၤ, ပှၤဒိအီၤတီၢ်အီၤ ပှၤတဒၢအီၤ ပှၤမၤဆါအီၤမ့ၢ်နီၤ, ပှၤမၤဆါအီၤလၢအမီလၢာ်ဖဲဖဲန့ၣ်လီၤ. အမီလၢာ် အန့ၣ်တချုးလၢသံဒံးဘၣ်မ့ၢ်နီၤ, ဖဲဖဲန့ၣ်ဝံၤမးဒီးပှၤဟဲက့ၤ ပှၤမၤဆူးမၤဆါအဝဲသ့ၣ်န့ၣ် ပှၤမၤဒံၣ်မၤဒၢၣ်န့ၣ် ဟဲက့ၤထီၣ်ဝဲဒၣ်လၢတၢ်ဖီခိၣ်တုၤဝဲဒၣ်လၢဒ့ဒ့အဝါနီၤ, တၢ်သူၣ်ထီၣ်လၢအဝါတဖျၢၣ်န့ၣ်ဘျီဒ်န့ၣ် ပှၤဘျးလီၤအဝဲသ့ၣ်ကိးဒီးသံဝဲဒၣ်န့ၣ်လီၤ. ဒီးမၤဝဲဒၣ်ဒ်အံၤန့ၣ် ဘၣ်မနုၤဃိလၢအဝဲဒၣ် Bashar al-Assad နီၤ Syria ကီၢ်ခိၣ်လၢအလီၤပှီၤဝံၤတဂၤန့ၣ်န့ၣ် မၤဝဲဒၣ်ဒ်အံၤလဲၣ်န့ၣ် အဲၣ်ဒိး အဝဲသ့ၣ်အဲၣ်ဒိးဟံးဝဲဒၣ် မၤဝဲဒၣ် အခီပညီလၢ Syria ကီၢ်ပူၤန့ၣ် သးဒိၣ်ကတၢၢ် သးစိသးကမီၤဒိၣ်ကတၢၢ် ပှၤတဂၤလၢ်လၢ်လၢမ့ၢ်အဲၣ်ဒိးထီဒါယၤ ပှၤတဂၤလၢတၢ်ထံၣ်မ့ၢ်ဒ်သိးလီၤယၤဘၣ် ပှၤတဂၤလၢမ့ၢ်အိၣ်လၢတၢ်ကူၣ်လၢယဖီခိၣ်န့ၣ် အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကဲအံၤန့ၣ်လီၤ. အဝဲန့ၣ်န့ၣ်လၢအဲၣ်ဒိးဘိးဘၣ်သ့ၣ်ညါဝဲဒၣ်လၢကမျၢၢ်ဖိသ့ၣ်တဖၣ်လၢအကီၢ်ပူၤန့ၣ် ဒ်သိးလၢသုတမၤအီၤဝဲဒၣ်ဒ်န့ၣ်တဂ့ၤ. ဘၣ်ဆၣ်သနာ်က့ဒီး အဃိသတးန့ၣ်ဒီး ပမ့ၢ်တဲလိၤလိၤန့ၣ်ဒီး နမ့ၢ်နၢၤတၢ်မးနဘၣ်ဟူးထီၣ်လီၤ. ဒီးအဃိန့ၣ် HTS သ့ၣ်တဖၣ်န့ၣ် ကတီၤသးဖးယံာ်လံ လၢကမၤလီၤပှီၤဝဲဒၣ် Syria ပဒိၣ်တဖုအံၤဒီး မၤဝဲဒၣ်ထဲ 11 သီပူၤတီၢ်န့ၣ် န့ၢ်ဝဲဒၣ်န့ၣ် ဒ်သိးပတဲန့ၣ်နီၤ အဝဲဒၣ် Hasharah နီၤ အဝဲဒၣ် leader, the HTS leader တဂၤန့ၣ်န့ၣ် တဲဝဲဒၣ်လၢသးကမၤမူထီၣ်က့ၤ သးကမၤကဆှီထီၣ်က့ၤ ဝဲဒၣ်သးထံသးကီၢ်န့ၣ်လီၤ. အဃိန့ၣ် တဘၣ်မ့ၢ်ဝဲဒၣ်လၢ Bashar al-Assad ပၢဆူၣ်ပၢစိးအဝဲဒၣ်အထံဖိကီၢ်ဖိဒီးမၤတၢ်အၢတၢ်သီဒ်လၢၤဘၣ် အဝဲကဟဲက့ၤမၤကဆှီကမၤမူထီၣ်က့ၤ ဒီးဆူမဲာ်ညါန့ၣ် မ့ၢ်ဘၣ်မၤသကိးတၢ်ထံကီၢ်န့ၣ် ကဘၣ်မၤဝဲဒၣ်ပိၢ်စၢ်ကလဲၣ်န့ၣ် ကတိၤသကိးဝဲဒၣ်လၢထံရူၢ်ကီၢ်သဲးအကျဲန့ၣ်လီၤ. အဝဲန့ၣ်န့ၣ်လၢထီၣ်တဖျၢၣ်လၢပတဲဘၣ်န့ၣ်လီၤသးလၢတၢ်ကစီၣ်ပာ်ဖျါဝဲဒၣ် အဃိန့ၣ် အၢသီဒိၣ်မးနီၤ Syria ကီၢ်န့ၣ် အၢသီဒိၣ်မးလၢ အဝဲဒၣ်ကမျၢၢ်သ့ၣ်တဖၣ်န့ၣ် ဘၣ်တၢ်ပၢအီၤလၢပဒိၣ်ပပှၢ်ဒ်အံၤန့ၣ်လီၤ. ဒီးန့ၣ်တခါလၢပတဲဘၣ်န့ၣ်လီၤသးနီၤ. ဒီးဆူမဲာ်ညါတခါ ပကလဲၤတဲန့ၣ်လီၤသး ဘၣ်ထွဲဘၣ်ဃးဝဲဒၣ်လၢအံၣ်စရ့လးန့ၣ်လီၤ. ပကလဲၤဝဲဒၣ်ဆူအံၣ်စရ့လး ပှၤခီဖျိလၢပတဲဝဲဒၣ် Syria တၢ် civil war ဒီးအဝဲပဒိၣ်လီၤပှီၤလၢ 11 သီတီၢ်ပူၤ တၢ်စူးတၢ်ပံးပူၤဝဲဒၣ်ဖဲလၢ Syria အဆၢကတီၢ်န့ၣ် အံၣ်စရ့လးဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒ်သိးပတဲမဟါန့ၣ် လဲၤထီၣ်လူၢ်န့ၢ်ဝဲဒၣ် လဲၤထီၣ်ဟံးန့ၢ်ဝဲဒၣ် buffer zone လၢအမ့ၢ်ဝဲဒၣ် UN ပာ်ပနီၣ်န့ၢ်အဝဲသ့ၣ်လၢ တမ့ၢ်ပှၤတၢ်နီတဂၤဘၣ်, တမ့ၢ် Syria တၢ်ဘၣ်, တမ့ၢ်အံၣ်စရ့လးတၢ်ဘၣ်, အံၣ်စရ့လးဒီးဟံးန့ၢ်ဝဲဒၣ်ဖဲ Golan Heights န့ၣ်ဝံၤလံ. ဘၣ်ဆၣ်သနာ်က့ တၢ်ဘၢၣ်စၢၤန့ၣ် အဝဲအကံလိ 10 10 ဘျဲၣ်ဖဲန့ၣ်န့ၣ် တၢ်ပာ်န့ၢ်အဝဲသ့ၣ်လၢအဘၢၣ်စၢၤန့ၣ် ဒ်သိးပတဲ buffer zone န့ၣ် တဘၣ်လဲၤထီဘိနီတဂၤဘၣ်. ဘၣ်ဆၣ်သနာ်က့ဒီး အံၣ်စရ့လးလဲၤထီၣ်န့ၢ်ဝဲဒၣ် လဲၤထီၣ်ဝဲဒၣ် လွံၢ်သီယဲၢ်သီလံ လၢတၢ်လီၢ်တခါန့ၣ်န့ၣ် လဲၤဆှၢလီၤဒီးကါထဲ လဲၤဆှၢလီၤလၢဆီလီၤပှၤ လဲၤဆှၢလီၤဒီးအမျိာ် ဒီးဒ်သိးပတဲန့ၣ်နီၤ မဟါကအၢန့ၣ် တၢ်ဂ့ၢ်ခံ တၢ်ဂ့ၢ်တထံၣ်လၢအံၣ်စရ့လးဟ့ၣ်ဝဲဒၣ် reason န့ၣ်လၢ ယတသ့ၣ်ညါဘၣ် ပဒိၣ်မ့ၢ် အဝဲ Syria ပဒိၣ်ကထီၣ်ဝဲဒၣ်အသီတဖုန့ၣ် မ့ၢ်အကဒ်သိး Bashar al-Assad မ့ၢ်အကကဲလဲၣ် အကစၢ်လီၤ မ့ၢ်အကမၤဝဲကၢ်န့ၣ်န့ၣ် ပတသ့ၣ်ညါဘၣ်အဖီခိၣ်န့ၣ် လၢတၢ်ဒီသဒၢဝဲဒၣ်ပထံပကီၢ်ပပှၤကလုာ်အဂီၢ်န့ၣ် အလီၢ်အိၣ်ဝဲဒၣ်လၢယကဘၣ်လဲၤဟံး ယကဘၣ်ဆီလီၤဆိဝဲဒၣ်ယပှၤ ဘၣ်မနုၤအဃိလဲၣ် နဆၢသၢဝဲဒၣ် blue hat နဆၢသၢဝဲဒၣ် UN အသုးတရၢန့ၣ် အကျၢၤဘၣ်တၢ်လၢ UN သုးန့ၣ် အတမ့ၢ်အခးဒၣ် အအိၣ်လီၤအလဲၤကျဲတၢ်မုာ်တၢ်ခုၣ်လဲၤတဒီတဒီ အကဲ ပကတဲလၢအကဲဝဲဒၣ်ယၢၤလၢတၢ်ဘၢၣ်စၢၤကဒံကဒါ ပှၤမ့ၢ်ဟဲလၢပာ်ဒီးဆီၣ်လၢပာ် မ့ၢ်ဟဲဆီၣ်လၢပာ်ဒီး ဘှီအိၣ်လၢတၢ်ဘၢၣ်စၢၤကဲလီၤမ့ၢ်နီၤ. ဘၣ်ဆၣ်န့ၣ် မ့ၢ်တိၢ်ဒီးအံၣ်စရ့လးန့ၣ် အံၣ်စရ့လးကးဘၣ် အံၣ်စရ့လးယါထံၣ်န့ၣ် ဖျိးကၠီန့ၣ် မ့ၢ်သ့ၣ်နီၣ်ထီၣ်က့ၤဝဲဒၣ်လၢ Hezbollah ဒီး အံၣ်စရ့လးဒုးလိာ်သးအပူၤကွံာ်န့ၣ်ဧါ အဝဲဒၣ် UN အိၣ်တၢ်လီၢ်ဆီလီၤဝဲဒၣ် buffer zone ကျါန့ၣ်ဖဲလီၤ UN ဘၣ်စံၣ်မ့ၢ်တစံၣ်ဘၣ်ကျါဒီးဘၣ်ဒိတၢ်ခးအီၤမ့ၢ်ဧါ. အဃိသတးဒီး အံၣ်စရ့လးန့ၣ် တဲဝဲဒၣ်လၢတမ့ၢ်လၢ UN အ blue hat တရၢန့ၣ်န့ၣ် ကဒီသဒၢဝဲဒၣ်ယပှၤကလုာ် ကဒီဝဲဒၣ်ယထံကီၢ်န့ၣ်ဘၣ်လၢဆူမဲာ်ညါ ကွၢ်တၢ်လၢဆူမဲာ်ညါအလီၢ်ထၢနီၤ. အဃိန့ၣ် လၢတၢ်ပံၤပံၤပူၤပူၤပာ်ကဲဃီန့ၣ် အဝဲအံၣ်စရ့လးန့ၣ် ဒ်သိးပတဲန့ၣ်နီၤ ခးဝဲဒၣ် Syria မတၤလဲၣ်တ့ထီၣ်ဝဲဒၣ် မတၤလဲၣ် စဲအ့ၣ်တၢ်လီၢ်တၢ်ကျဲ တ့ထီၣ် technology တ့ထီၣ်မနုၤတ့ထီၣ်မတၤ ကယဲၢ်မ့ၢ်တၢ်လီၢ်လၢအကမၤလဲၤထီၣ်လဲၤထီအသးတဆူမဲာ်ညါ ဒီးတၢ်လၢပှၤတ့ထီၣ် ပှၤလဲၤတ့ထီၣ်တၢ်သ့ၣ်တဖၣ်န့ၣ်န့ၣ်လၢ သီခါဝဲဒၣ်သုးကဘီယူၤတၢ်လီၢ် အဝဲဒၣ်သုးထံတၢ်လီၢ် ကယဲၢ်မ့ၢ်တၢ်လီၢ်လၢရ့ဒိၣ်စုကဝဲၤတၢ်လီၢ်သ့ၣ်တဖၣ်န့ၣ် အါတက့ၢ်န့ၣ် တမ့ၢ်ဝဲဒၣ် Syria တၢ်ဘၣ် မ့ၢ်ဝဲဒၣ်လၢ ဘၣ်တၢ်ဟဲဆီလီၤ ဘၣ်တၢ်ဟဲမၤဝဲဒၣ်လၢ မ့ၢ်အဝဲဒၣ် ပကတဲလဲၣ် ပတဲမ့ၢ်အခီၣ်တဃာ်န့ၣ် ဟဲဝဲဒၣ်လၢ Iran ယီၤ Russia ယီၤမ့ၢ်နီၤ. ဘၣ်ဆၣ်သနာ်က့ဒီး အဝဲအံၣ်စရ့လးယါလီၤ ဘၣ်မနုၤဃိတၢ်အိၣ်ဝဲဒၣ်လၢ Syria ကီၢ်ပူၤ ဒီးအါန့ၢ်အန့ၣ်န့ၣ် ဟီဒုဒီး ဒ်သိးပတဲန့ၣ် ခဲကဲထီၣ်ဟံးန့ၢ်ဝဲဒၣ် buffer zone တၢ်လီၢ်သ့ၣ်တဖၣ်န့ၣ်ဒီး အါထီၣ်အါထီၣ်ဒီးဆှၢထီၣ်ဝဲဒၣ်ပှၤဆှၢထီၣ်ဝဲဒၣ်အသုးလၢကဆီလီၤအသးန့ၣ်န့ၣ်ဒီး ခဲခဲအံၤန့ၣ် UN ယီၤ ကိးပသူလံနီၤ France, Germany နီၤ ထံကီၢ်တနီၤလၢ Europe န့ၣ် ထံကီၢ်အဝဲဒၣ်ပကတဲလဲၣ် super power လၢ Europe တခီပၤန့ၣ်နီၤ ထံကီၢ်သ့ၣ်တဖၣ်တနီၤနီၤန့ၣ် အါတက့ၢ်အဝဲသ့ၣ်တစဲးဝဲဒၣ် အဝဲဒၣ်အံၣ်စရ့လးဘၣ်. အဝဲသ့ၣ်တစဲးဝဲဒၣ်အံၣ်စရ့လး ဘၣ်ဃးလၢအံၣ်စရ့လးမၤတၢ်ဒုးကဲနာ်က့န့ၣ် အဝဲသ့ၣ်ကတိၤဝဲဒၣ်ဘၣ်ဃးလၢ ပကတဲလၢတထံၣ်ဃုာ်ဝဲဒၣ်ဒီးအံၣ်စရ့လးတၢ်ဖံးတၢ်မၤဘၣ်န့ၣ် ဖးအါညါနီၤ. ဒီးခဲကဲစ့ၢ်ကီး အဝဲဒၣ်အံၣ်စရ့လးလဲၤဟံးန့ၢ်ကဒီးဝဲဒၣ် buffer zone လၢတၢ်ပာ်ပနီၣ်န့ၢ်အီၤ ဖးယံာ်ဖးယီၤလံန့ၣ်နီၤ. ခဲကဲအံၣ်စရ့လးလဲၤထီၣ်ဟံးဝဲဒၣ်က့န့ၣ် ဖီခိၣ်ဒီး ပကတဲလၢကတိၤစံၣ်ညီၣ်စ့ၢ်ကီးဝဲဒၣ် အဝဲဒၣ်အံၣ်စရ့လးန့ၣ်လီၤ. အဝဲန့ၣ်ဟီဒ် နေတန်ယာဟု တၢ်ဖံးတၢ်မၤလၢတၢ်ရဲၣ်တၢ်ကျဲၤဖဲလၢအဝဲကဲကီၢ်ခိၣ်ဆၢကတီၢ်န့ၣ် ကမၤတၢ်ခဲလၢာ်လၢအမၤဝဲသ့လၢကဒီဒၢဝဲဒၣ်ပှၤကလုာ် တဲဝဲဒၣ်ကဲန့ၣ် တကပၤဟီဒ်ဒီး ဒ်သိးပတဲန့ၣ်နီၤ အဝဲဘၣ်စ့ၢ်ကီးဒီးတၢ်မူးတၢ်ရၢ်လၢတၢ်အီၣ်ဘျံးအီၣ်ဘျၣ်ကျိၣ်စ့ဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်တဝံၤဒံးဘၣ်ဒီး ပကဘၣ်ကွၢ်ဒံးတၢ်တခါန့ၣ် ဒီး ပကတဲတ့ၢ်မးလၢ အဝဲတၢ်လီၢ်လၢ Golan Heights အမဲာ်ညါ buffer zone နီၤ တၢ်လီၢ်လၢ သ့ၣ်တဖၣ်လၢအံၣ်စရ့လးလဲၤဟံးဝဲဒၣ်ခဲခဲအံၤန့ၣ် အဝဲတမ့ၢ်ထဲအံၣ်စရ့လး ဟ့ၣ်ဝဲဒၣ် reason တခါဘၣ်, ဟ့ၣ်ဝဲဒၣ် reason ခံခါ ဘၣ်ဃးလၢထံနိနီၤ. ပမ့ၢ်တဲဝဲဒၣ်ထံနိန့ၣ် ခီဖျိသးလၢ Golan Heights အမဲာ်ညါ တၢ်ပာ်ပနီၣ်ဝဲဒၣ် buffer zone သ့ၣ်တဖၣ်န့ၣ် တၢ်လီၢ်ဖဲန့ၣ် အိၣ်ဝဲဒၣ်ဒီးနိၣ် ထံလၢအကဆှီ ထံလၢအဘျါနီၤ. တဲဝဲဒၣ်ကဲအံၤ တၢ်ကစီၣ်ပာ်ဖျါဝဲဒၣ် ဘၣ်မနုၤအဃိလဲၣ်, အဃိန့ၣ် မ့ၢ်ဝဲဒၣ်တၢ်အရ့ဒိၣ်မးလၢအံၣ်စရ့လးမ့ၢ်န့ၢ်ဘၣ်ဝဲဒၣ် buffer zone တၢ်လီၢ်သ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ်ထံလၢအကဆှီ ထံကျိဖိသ့ၣ်နိၣ်သ့ၣ်နီၤ လၢအဝဲအိၣ်ဝဲဒၣ်ဒီးထံလၢအဘျါ ဘၣ်မနုၤအဃိလဲၣ် အံၣ်စရ့လးကီၢ်န့ၣ် တဲဝဲဒၣ်သၢပူတပူန့ၣ် အဝဲသ့ၣ်န့ၣ် န့ၢ်ဘၣ်ထံလၢအကဆှီလၢထံဘျါမ့ၢ်နီၤ. ထံဘျါသ့ၣ်တဖၣ်န့ၣ် ထဲသၢပူတပူလီၤ လၢအဂၤအါတက့ၢ်န့ၣ် အဝဲသ့ၣ်ဘၣ်ပှဲၤန့ၢ်ဝဲဒၣ်ထံလၢပီၣ်လဲၣ်ပူၤအိၣ်ဝဲဒၣ်နီၤ. မ့မ့ၢ်လၢထံလၢအကဆှီလၢထံလၢဘျါ ဟဲလၢထံကျိပူၤ ဟဲလၢမတၤဒုးနိၣ်ပူၤသ့ၣ်တဖၣ်န့ၣ် န့ၢ်ဘၣ်ဝဲထဲသၢပူတပူလီၤမ့ၢ်. အဃိန့ၣ်ဒီး အံၣ်စရ့လးဒိးဝဲဒၣ်လၢဆူမဲာ်ညါ မ့မ့ၢ်တဲန့ၣ် အတၢ်တဘၣ် အတၢ်တကမၣ်ဘၣ် အတၢ်ဘၣ်လီၤဒီး အကမၤဝဲဒၣ်ခဲလၢာ်လၢ ထံကီၢ်အဂီၢ်ဒီးအပှၤကလုာ်အဂီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ဂ့ၢ်ခံထံၣ်လၢဘၣ်မနုၤအဃိလၢ အဝဲဒၣ်အံၣ်စရ့လးန့ၣ် ဘၣ်လဲၤဟံးန့ၢ်ဝဲဒၣ် buffer zone လၢတၢ်တြီဃာ်အီၤဝဲဒၣ်လၢ တဘၣ်တမ့ၢ်ဝဲဒၣ်ပှၤတၢ်နီတဂၤဘၣ်န့ၣ် ဖဲလၢအဝဲဒၣ် Syria ပဒိၣ်လီၤပှီၤဝဲဒၣ်ဝံၤလီၢ်ခံလဲၣ် ဒ်သိးပတဲန့ၣ်မ့ၢ်နီၤ ပဒိၣ်ထီၣ်အသီတဖုန့ၣ် မ့ၢ်ကမၤနီၤကဲလဲၣ် မ့ၢ်တသ့ၣ်ညါဘၣ်. အဃိန့ၣ်လၢတၢ်ဒ်အံၤအဖီခိၣ်န့ၣ် အံၣ်စရ့လးဟံးဝဲတၢ်ခွဲးတၢ်ယာ်ဒီးမၤဝဲဒၣ်န့ၣ်လီၤ. အန့ၣ်တခါ ခဲကဲန့ၣ် ပကလဲၤဝဲဒၣ်ဆူ ပကလဲၤက့ၤဝဲဒၣ်ဆူ Ukraine ဒီး Russia အတၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. အဝဲဘၣ်ဃးလၢ THAAD နီၤ တၢ်လၢ THAAD န့ၣ် အကဲဝဲဒၣ် မျိာ်လၢ defense လၢအဂ့ၤကတၢၢ်တကလုာ် လၢအဝဲဒၣ်အမဲရကၤတၢ် ဒီးဟ့ၣ်ဝဲအံၣ်စရ့လးဝံၤလံ သနာ်က့ဒီး Ukraine ဒုးဃ့ဝဲဒၣ်ဖးယံာ်လံ နာ်က့ဒီးအဝဲဒၣ် လီၤဂာ်လၢအမျးကယၤန့ၣ် စှၤဒိၣ်မးလၢ Ukraine ကန့ၢ်ဘၣ်ဝဲဒၣ် THAAD defense တခါအံၤန့ၣ်လီၤ. ဒီးဘၣ်မနုၤဃိလၢဘျီၣ်ဒိၣ်ပူၤနာ်က့ဒီး အဝဲ ပှၤကတိၤအါလိာ်သးလၢတၢ်ဂ့ၢ်ဝဲအံၤလၢ တအဲၣ်ဒိးဟ့ၣ်ဝဲဒၣ် Ukraine ဘၣ်, ဒီးတယံာ်ဘၣ်ဒီးအဝဲ Joe Biden ဒီးကစံၣ်လီၤစ့ၢ်ကီးလီၤ. ဒီးခဲခဲအံၤဒုဒီး Ukraine ဒီးဘၣ်တၢ်ခးဝဲဒၣ်လၢ Russia အါမးန့ၣ်လီၤ. Ukraine န့ၣ် Russia ခးတဘျီဘျီန့ၣ် ပှၤတဒွးဝဲဒၣ်လၢခံတိၣ်သၢတိၣ်ယဲၢ်တိၣ်ဃုတိၣ်လၢၤဘၣ်. အဝဲလၢမျိာ်လၢဟဲယူၤသ့ၣ်တဖၣ်န့ၣ် လၢအကယၤ လၢအဆံနီၤ ဟဲကဒီးဘျီန့ၣ် 70 80 ဒီး drone ပာ်ဖှိၣ်သးဒီး drone သ့ၣ်မတၤသ့ၣ်န့ၣ် တကယၤတကယၤဘျဲၣ် ကိးမုၢ်နံၤဒဲး Ukraine ပနၢ်ဟူဝဲဒၣ် Ukraine နီၤ ဖဲမဟါကတနံၤလီၤ တၢ်ကစီၣ်ပာ်ဖျါလၢ Ukraine ခးဝဲဒၣ် Russia န့ၣ် အဝဲဒၣ် ATACMS နီၤ လၢအမ့ၢ်ဝဲဒၣ်အမဲရကၤမျိာ်ခးတၢ်ယံၤ missile ATACMS ခါန့ၣ်မ့ၢ်နီၤ ATACMS ခါန့ၣ် ကံလိ300 န့ၣ် ဃုတိၣ်ဃုဖျၢၣ် ဆူအဝဲဒၣ် Russia ကီၢ်လၢတၢ်လီၢ်လၢ နလၢကိးဝဲဒၣ် Vladivostok နီၤ ဖဲန့ၣ်န့ၣ် ဘၣ်ဆၣ်သနာ်က့န့ၣ် Russia တဲဝဲဒၣ်လၢခးပိၢ်ဖးဝဲဒၣ်န့ၢ်ကိးဖျၢၣ်ဒဲးန့ၣ်လီၤ. ဒီးအဃိသတးန့ၣ် နမ့ၢ်က့ၤကွၢ်က့ၤဒုး အဝဲ Russia နာ်က့ အ defense ဖးဂ့ၤညါနီၤ အ defense ဖးဂ့ၤညါ ဘၣ်မနုၤဃိလဲၣ် တၢ်လၢ ATACMS န့ၣ် အကဲဝဲဒၣ် high tech ကတၢၢ်လီၤ လၢ missile ခဲလၢာ်ကျါလၢ အဝဲဒၣ်ပကတဲတ့ၢ်မးလၢ အတၢ်တမ့ၢ် long range ဘၣ် ပမ့ၢ်တဲလၢ long range န့ၣ် ပကတဲဝဲဒၣ်ဒ်သိးလၢ hypersonic သ့ၣ် ICBM တရၢန့ၣ် တမ့ၢ်ဘၣ် တၢ်တခါပတဲတ့ၢ်လၢ short range 200 300 န့ၣ်ဒုး ဖးယံာ်ဒံးဖးယံာ်လံ ဘၣ်ဆၣ်သနာ်က့ တအိၣ်ဝဲဒၣ်လၢ long range အကျါဒံးဘၣ်နီၢ်ကီၢ်န့ၣ်နီၤ ဘၣ်မနုၤဃိ ကအိၣ်ဝဲဒၣ် hypersonic supersonic subsonic သ့ၣ်တဖၣ်န့ၣ်မ့ၢ်နီၤ မျိာ်န့ၣ်အိၣ်ဝဲဒၣ်ကလုာ်လၢပှၤခွဲးဒၣ်လၢကံလိကထိကထိလၢကယၤ သနာ်က့ဒီး တဲဝဲဒၣ်လၢ ဒီးတၢ်လၢအဝဲအယူၤချ့ရၣ် တၢ်လၢအဝဲ ATACMS အမဲရကၤ ATACMS ATACMS ခါန့ၣ်မ့ၢ်နီၤ အယူၤချ့ရၣ်ဒီးအဝဲ တဲဝဲဒၣ်လၢ defense သ့ၣ် radar သ့ၣ် ဖီၣ်တန့ၢ်ဘၣ်ဒီး ဘၣ်ဆၣ်သနာ်က့ဒီး အဝဲဒၣ် Russia ဒီးတဲဝဲဒၣ်လၢ ဃုဖျၢၣ်လၢာ်လၢမဟါတနံၤ အပူၤကွံာ်တနံၤ Ukraine ခးဃီၤဝဲဒၣ်ဆူ Russia ကီၢ်မိၢ်ပှၢ်ပူၤန့ၣ် တဲဝဲဒၣ်လၢ Russia ခးပိၢ်ဖးဝဲဒၣ်န့ၢ်ကိးဖျၢၣ်ဒဲး radar ဖီၣ်ဝဲဒၣ်န့ၢ်ကိးဖျၢၣ်ဒဲးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်လၢပနၢ်ဟူဘၣ်န့ၣ်လီၤ. န့ၣ်တခါ ဒုးလိာ်သး ဒီးလၢအဝဲဒ်အံၤအဖီခိၣ်န့ၣ် တနံၤညါအံၤန့ၣ် အဝဲဒၣ် Russia တဲဝဲဒၣ်တဲလဲၣ်မ့ၢ်နီၤ ဖဲန့ၣ် Russia တဲဝဲဒၣ်လၢယကခးဝဲဒၣ် Oreshnik ဆူ Ukraine အဝ့ၢ်ခိၣ်ခၢၣ်သးန့ၣ်လီၤ. မ့ၢ်တဲန့ၣ် Ukraine ဝ့ၢ်ခိၣ်န့ၣ်ဝံၤဖဲန့ၣ်လီၤ. ဘၣ်မနုၤဃိလဲၣ် တၢ်အဲၣ်ဒိးခးဝဲဒၣ် Ukraine ဝ့ၢ်ခိၣ်န့ၣ် ဖးယံာ်လံ ဒီးဘၣ်မနုၤဃိလဲၣ် တုၤလၢဝ့ၢ်ခိၣ်မ့ၢ်လီၤလံဘျီန့ၣ် နလီၤလီၤမ့ၢ်နီၤ နကီၢ်ဒီတဘ့ၣ်န့ၣ် အဃိဒီးအဝဲခးဝဲဒၣ်လဲၤလူၤတၢ်ဃီလၢ drone မ့ၢ်ဂ့ၤ လၢ missile မ့ၢ်ဂ့ၤ သနာ်က့ Ukraine ဒီးဝဲဆီလီၤတၢၢ်နၢၤဝဲဒၣ် defense န့ၣ် အါဝဲဒၣ်လၢအဝ့ၢ်ခိၣ် တၢ် defense ဒီးပှၤဟ့ၣ်အီၤတအါက့ဘၣ်နီၤ, အဝဲဒၣ်တၢ်ကျိဒီသဒၢမူကပိာ်လိၤသ့ၣ်တဖၣ်န့ၣ်ဒီး ပှၤဟ့ၣ်အီၤတအါက့ဘၣ်အဃိန့ၣ် အဝဲဆီလီၤအါတၢ်နၢၤဝဲဒၣ်လၢအဝ့ၢ်ခိၣ်ဒီးဒီသဒၢဝဲဒၣ်အဝ့ၢ်ခိၣ်န့ၣ်န့ၢ်ဒံး. သနာ်က့ဒီးအဝဲဒၣ် Russia တဲဝဲဒၣ်လၢယကသူဝဲဒၣ် Oreshnik, Oreshnik လၢမဟါကပတဲဝဲဒၣ် Russia အခးလီၤဝဲဒၣ်ဆူ Ukraine အကီၢ်ပူၤန့ၣ် test ကွၢ်ဝဲဒၣ်န့ၣ် အတၢ်အိၣ်မဲာ် အဃိန့ၣ်ဝဲဒၣ် ယကခးဝဲဒၣ်ဆူ Ukraine အဝ့ၢ်ခိၣ်န့ၣ် ယကခးဟးဂီၤဝဲဒၣ် Ukraine ဝ့ၢ်ခိၣ်န့ၣ်လီၤ. ခီဖျိသးလၢ Ukraine န့ၣ် နခးဝဲဒၣ်ယၤလၢန အမဲရကၤ ATACMS ခါန့ၣ်န့ၣ် ဟဲယူၤဝဲဒၣ်ယကီၢ်မးလီၤ. အဟီဒုးတဲဝဲဒၣ် သးခးဟးဂီၤ သးခးပိၢ်ဖးန့ၢ်မးနီၤ. အန့ၣ်သးကခးဝဲဒၣ် Oreshnik န့ၣ်လီၤ. အဃိန့ၣ်ဒီးလၢ မ့မ့ၢ်လၢ Oreshnik အပတီၢ်ဘျီဒ်န့ၣ် အဝဲဒၣ် defense ဒ်သိးဘၣ်ဃးလၢမ့ၢ် Patriot နာ်က့န့ၣ် အမၤတၢ်တညီလၢၤဘၣ်. ဒီးမ့မ့ၢ် HIMARS န့ၣ် နအါဒီးတလိၣ်တဲလၢၤဘၣ်. ဘၣ်မနုၤဃိလဲၣ် တၢ်လၢ Russia အ Oreshnik န့ၣ် အဝဲယူၤထီၣ်တထံၣ်န့ၣ် အခိၣ်သၣ်ဃံတဖျၢၣ်န့ၣ် အိၣ်ဝဲဒၣ်ဒီးအဖိဆံးန့ၣ် တုၤလၢအယူၤထီၣ်လံန့ၣ် တချုးလၢအဝဲ လၢအယူၤထီၣ်လံမးနီၤ ပတဲမးလၢအယူၤထီၣ်လံဒီး တချုးလၢအဝဲကခးတၢ်ဘၣ်န့ၣ်န့ၣ် အဝဲ အခိၣ်သၣ်ဃံဖိပြံသ့ၣ်တဖၣ်န့ၣ် ကဟးထီၣ်ဝဲဒၣ်ဖျၢၣ်ဖိဖျၢၣ်ဖိဖျၢၣ်ဖိမးနီၤ ကဟးထီၣ်ဝဲဒၣ် ဖျၢၣ်ဖိဖျၢၣ်ဖိအဃိန့ၣ်ဒီး defense ကလီကလးနာ်က့န့ၣ် ဖီၣ်တညီဘၣ်. အဃိန့ၣ်ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် Ukraine န့ၣ် ဃ့ဝဲဒၣ် THAAD န့ၣ်လီၤ. ဒီးမ့မ့ၢ်နာ်က့ THAAD ဒၣ်ကယၢၤန့ၣ် တချုးဝဲဒၣ်လၢ THAAD န့ၣ် ကဘၣ်ခးပိၢ်ဖးဝဲဒၣ် Oreshnik ဘၣ်န့ၣ် ကဘၣ်ခးဆိဝဲဒၣ်လၢအခိၣ်သၣ်ဃံဖးဒိၣ်ကံဖျၢၣ်န့ၣ် ယူၤထီၣ် တချုးလၢအဖိပြံတဖျၢၣ်န့ၣ် ဖးထီၣ်ဒံးဘၣ်မးနီၤ. အဝဲန့ၣ်န့ၣ် ပတဲဘၣ်ဃးလၢ အဝဲစုကဝဲၤအဂ့ၢ်အကျိၤသ့ၣ်တဖၣ်န့ၣ် တဲကီယဲၢ်နီၤ အဝဲ explain တဘၣ်ယံၤဘၣ်. အဃိန့ၣ်ဒီး အဝဲန့ၣ် မ့ၢ်ဝဲဒၣ် ပကတဲတ့ၢ်မးလၢ technology တၢ်စုတၢ်ဝဲၤလၢကကဲမုၢ်မဆါတနံၤညါ တဂၤတ့ထီၣ်ဂ့ၤလံ တဂၤတ့ထီၣ်ဂ့ၤဒံးဒီးပြၢလီၤအသးအဃိန့ၣ် မ့ၢ်ဆူၣ်တဂၤမ့ၢ်ဂ့ၤတဂၤဒီးအီၣ်လီၤမး အပိၢ်စၢ်ယဲၢ်န့ၣ်မးနီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲဒိၣ်မးလၢ THAAD ဒီးအဝဲဒၣ် Ukraine ကန့ၢ်ဘၣ်ဃီဝဲအဂီၢ်န့ၣ် မ့ၢ်တၢ်လၢအကီခဲစ့ၢ်ကီးန့ၣ်လီၤ. အန့ၣ်တခါ ဒီးအါန့ၢ်အန့ၣ်န့ၣ် အဝဲခဲခဲအံၤန့ၣ် တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Putin ကတိၤလီၤတၢ်လၢ အဝဲဒၣ် တၢ်ကစီၣ်ပူၤနီၤ လၢ TV ပူၤလၢအကီၢ်န့ၣ် တဲဝဲဒၣ်လၢခဲခဲန့ၣ် ခီဖျိသးလၢ Russia န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ် sanction တၢ်ဘဲအီၤလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အမျိုးညါန့ၣ် အကယၤတဖၣ်ကယၤနီၤ. အဃိန့ၣ်ဒီး အမူဝဲသ့ အလဲၤဝဲသ့ဒၣ်ကယၤ ဘၣ်ဆၣ်သနာ်က့တဒ်သိးလၢညါလၢၤဘၣ်. အဝဲမ့ၢ်တဲနီၤဒီးအဂ့ၢ် အဝဲ ပတဲလဲၣ် အစုထူၣ်ခီၣ်ထူၣ်သ့ၣ်အတၢ်ဂံၢ်စၢ်လီၤယ့ၢ်မးနီၤ လၢတၢ်ဖံးတၢ်မၤလၢထံကီၢ်သ့ၣ်တဖၣ် တၢ်ဟဲနုာ်ယီၤ တၢ်ကအီၣ်ဘၣ် တၢ်ခိတၢ်သွဲယီၤ ဒီးတၢ်ကွၢ်ဆၢၣ်မဲာ်ဒီးတၢ်ဘံးန့ၣ်လၢ social လၢပှၤလၢပှၤနဟူတန့ၢ်ဘၣ်. အဖီခိၣ်န့ၣ်ဒီး တဲဝဲဒၣ်လၢ အဝဲဒၣ်တၢ် Russia ဟီဒီး high tech က့ၤန့ၣ် Russia ဒီး technology တၢ်ကူၣ်ဘၣ်ကူၣ်သ့နာ်က့ဒီး ထံဆးက့ၤ အဖီခိၣ်န့ၣ်ဒီး အဝဲတဲဝဲဒၣ်လၢ Russia ကီၢ်န့ၣ် ကသူအါထီၣ်ဝဲဒၣ်လၢ AI မးနီၤ ကသူအါထီၣ်ဝဲဒၣ် AI ကတ့အါထီၣ်ဝဲဒၣ် AI သ့ၣ်တဖၣ်န့ၣ်လၢ ကဟးဆှဲးဝဲဒၣ်တၢ် sanction သ့ၣ်တဖၣ်န့ၣ်န့ၣ် ဆူမဲာ်ညါ လၢအဝဲဒၣ် တၢ်ဖံးတၢ်မၤကမျၢၢ်ဖိ တၢ်ဖံးတၢ်မၤမ့ၢ်ဂ့ၤ မုၢ်ကျိၤဝဲၤကွာ်မ့ၢ်ဂ့ၤ ဒီးပမ့ၢ်တဲလၢ AI ဟီန့ၣ် တၢ်လၢ AI န့ၣ် ပှၤသူဝဲသ့လၢတၢ်လီၢ်ကိးပူၤဒဲးလီၤ. ဒီးခဲခဲမုၢ်မဆါတနံၤညါန့ၣ် AI လၢ AI န့ၣ် နကထံၣ်ဝဲဒၣ်လၢ တၢ်လီၢ်အါပူၤလီၤမးနီၤ. အဝဲန့ၣ်တခါ ဘၣ်ဆၣ်သနာ်က့ နကတ့ AI အဂီၢ်နာ်က့န့ၣ် နကအိၣ်လိၣ်ဘၣ်ဝဲဒၣ် technology အက့အခီသ့ၣ်တဖၣ်န့ၣ်ဒုး ပတဲတၢ်ဒိ ပှၤမ့ၢ်တဟ့ၣ်နၤဘၣ် ပှၤမ့ၢ် sanction နၤနာ်က့ဒီး နတမ့ၢ်တန့ၢ်တၢ်က့အခီတၢ်ကရံၣ်ယၤဘၣ်ဒုး နလဲၤထီထီၣ်တကဲဘူးဝဲဒီးတဟူးထီၣ်စ့ၢ်ကီးဘၣ်မးနီၤ. အဝဲန့ၣ်တခါ ဒီးအဂၤတထံၣ်ဒီးခဲခဲန့ၣ် အဝဲ Russia တဲပလီၢ်စ့ၢ်ကီးဝဲဒၣ်အကမျၢၢ်ထံဖိကီၢ်ဖိန့ၣ်လၢ အနီၢ်ကီၢ်အဒုးလိာ်သးဒီး Ukraine န့ၣ် တၢ်တၢ်ခံနံၣ်ဘျဲၣ်ဘျဲၣ်အံၤမ့ၢ်ဧါ. သနာ်က့ဒီး လၢခံလၢသီမးန့ၣ် အဝဲ လၢခဲခဲမး အဝဲတြီဝဲဒၣ်အထံဖိကီၢ်ဖိအကမျၢၢ်ဖိန့ၣ်လၢ တဘၣ်လဲၤဟးဝဲဒၣ်ဆူလီၤဆီဒၣ်တၢ်ကီၢ်လၢအတဘၣ်လိာ်သးဘၣ် အမဲရကၤ Canada ဒီး Europe သ့ၣ်တဖၣ်န့ၣ်မးနီၤ. ဒီးတလဲၤလဲၤလဲၤဖဲလဲၣ်ဘျီဒီး ဘၣ်ဟဲလၢ Asia န့ၣ်မ့ၢ်ဧါ, ဒီးအဝဲသ့ၣ်တနီၤ ဘၣ်ယၤယဟးဝ့ၢ်ဝီၤယိၤကီၢ်ပူၤ ယထံၣ် Russia ရၤမး အဝဲဟး နဆိကမိၣ်သးကီၤလၤဝါတမ့ၢ်ဘၣ် အဝဲသ့ၣ်ကတိၤဝဲဒၣ် Russia ကျိာ် ဟးကသုၣ် အတၢ်န့ၣ်န့ၣ် ဘၣ်ဒီးမ့ၢ်က့ၤနီၤ ကလဲၤဝဲဒၣ်ထံကီၢ်လၢအယဲၢ် ဒ်သိးလၢကလဲၤဟးလိာ်ကွဲဝဲဒၣ်လၢအမဲရကၤယီၤ Canada Europe သ့ၣ်အီၤဒီး ဘၣ်မနုၤဃိလဲၣ် တၢ်ခဲခဲအီၤဒီး အကီၢ်ခိၣ်ဟ့ၣ်လီၤဝဲဒၣ်တၢ်ကလုၢ်လံ လၢတဘၣ်လဲၤဘၣ်မးနီၤ မဟးထိၣ်ရ့ၣ်ဟးလိာ်ကွဲသ့ၣ်တဖၣ်န့ၣ်မး တပူၤဖျဲးတစံးဝဲဒၣ်လၢကမျၢၢ်ထံဖိကီၢ်ဖိအဂီၢ်ဘၣ် ခီဖျိသးလၢတၢ်ဖ့ၣ်ဆၢတၢ်တဘၣ်လိာ်သးဒီး အဝဲဒၣ်အမဲရကၤမ့ၢ်ဂ့ၤ ပကတဲတမးလၢထံကီၢ်မုၢ်နုာ်ဒီး Europe သ့ၣ်တဖၣ်န့ၣ်န့ၣ် အနာ်ထီၣ်ဝဲဒၣ်မးနီၤ လၢအပူၤကွံာ်အဒုးလိာ်သးဒၣ်ကယဲၢ် ဘၣ်ဆၣ်န့ၣ် ထဲထဲညါပတီၢ်တအိၣ်ဘၣ် တုၤလၢပတီၢ်တထဲလၢတဲလီၤဝဲဒၣ်တၢ်ကလုၢ်ဆူ အထံဖိကီၢ်ဖိမးဘၣ်ဒီး အတၢ်န့ၣ် အတၢ်ဖ့ၣ်ဆၢန့ၣ် ကဖးနးညါ သနာ်က့ဒီး ခဲခဲအံၤဒီးတယံာ်ဘၣ်ဒီး ကဘၣ်ဝဲဒၣ်လၢ ကီၢ်အမဲရကၤပဒိၣ်ကဆီတလဲအဖုန့ၣ် အဃိန့ၣ် Russia တဲဝဲဒၣ်လၢ တၢ်တဲသကိးဒုး အိးထီၣ်ကျဲနီၤ အိးထီၣ်ကျဲ ခီဖျိသးလၢခဲခဲကစၢ်ကွၢ်ဝဲဒၣ်လၢ အဝဲဒၣ် Trump မ့ၢ်ထီၣ်ဝဲဒၣ်လၢကီၢ်ခိၣ်န့ၣ် မ့ၢ်ဘၣ်တဲန့ၣ် မ့ၢ်အဆၢကဟဲထီၣ်ကလဲၣ် မ့ၢ်အကျိၤအကျဲကမၤကီအသးကလဲၣ် မ့ၢ်ဧါ အိးထီၣ်ဝဲကျဲကစီဒီတပံးဃာ်ဝဲဒၣ်ဘၣ် မ့မ့ၢ်လၢ Joe Biden ဒုး Putin ပံးဃာ်ဝဲဒၣ်ခရးလီၤနီၤ ဒီးဝဲတၢ်သူထီၣ်သၣ်ထီၣ်လၢၤဘၣ် တၢ်တဲလိာ်သးနၢ်ပၢၢ်ဘၣ် ဒီးလီၤဂာ်ခဲဂၤဒုး မ့မ့ၢ်လၢ Trump ဒုးနၢ်ပၢၢ်တပၢၢ်သ့ၣ်ညါမး က try ဒီးကွၢ်ဝဲဒၣ်ဒံး Trump မ့ၢ်ထီၣ်လၢကီၢ်ခိၣ် လၢက try ဝဲဒၣ်အဖၢမုၢ်ဒီးတ try ဒံးဘၣ်ဒီးလၢကျဲ တၢ်လဲၤကျဲခဲ process လၢတၢ်ဒုးတၢ်ယၤန့ၣ် ခးတပျုာ်လဲၤလိၤလီၤ ခးတပှၢ်လီၤနီၤ ခးလိာ်သးကမနုၤကမနုၤဒီး တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢလီၤဆီဒၣ်တၢ်လၢ Kursk လၢ Kursk area လၢ Ukraine လဲၤထီၣ်န့ၢ်ဝဲဒၣ် အဝဲ Russia အတၢ်လီၢ် ကံလိ 1000 ဝးဝးဖဲလၢအပူၤကွံာ်ပတဲဒၣ် တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Russia က့ၤထီၣ်ဟံးန့ၢ်ကဒါဝဲဒၣ်ခံ တၢ်လီၢ်ခံတီၤလံန့ၣ်လီၤ. အဃိန့ၣ် အတီၤအါထီၣ်ယံာ်လီၤ ဟံးဝဲကၠီလီၤ ဆိကမိၣ်သး ဒီး North Korea ဒီးလဲၤဒုးစၢၤပၠးတၢ်က့နီၤ Kim Jong Un အပှၤန့ၣ် အန့ၣ်တခါလၢပတဲဘၣ်န့ၣ်လီၤသးတဟါညါအံၤလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တအါဘၣ် ပတဲလီၤဖုၣ်ကိာ်ဖိ ဖုၣ်ကိာ်ဖိန့ၣ်အိၣ်ပှဲၤမံးနံးလဲၣ် တဲ 25 မံးနံးဘၣ်လီၤနီၤ. အဃိသတးန့ၣ်ဒီး လၢအဝဲအံၤတနံၤညါအံၤ တၢ်ဘၣ်ထွဲဘၣ်ဃးလၢတၢ်ကစီၣ်တနံၤတနံၤ update သးလၢယမၤန့ၢ်ဝဲဒၣ် လၢအဝဲလဲၤသးကဲလဲၣ်မ့ၢ်နီၤ တနံၤတနံၤ အဃိန့ၣ် ယတၢ်မ့ၢ်လီၤမၢ်ဝဲဒၣ်တသီခံသီလၢယလဲၤဘၣ်ဟးလူၤဆဲးက့ၤဝဲဒၣ်အဆၢန့ၣ် ပှၤတဃဲၤယဲလီၤ တၢ်ကစီၣ်ဒီး အဟဲလီၤတနံၤတနံၤန့ၣ် update သး နမ့ၢ်တကွၢ်ဘၣ်တနံၤမ့ၢ်လွဲၤတလၢလီၤ အဝဲ နဟးဃုဆဲးက့ၤအဆၢနာ်က့ကီက့ၤ သနာ်က့ဒီး အဝဲအံၤလၢတနံၤညါအဂီၢ်ဒုဒီး ဘၣ်ထွဲဘၣ်ဃးလၢပနၢ်ဟူဘၣ်ဒုအိၣ်ဝဲဒၣ်ပှဲၤပှဲၤအံၤနီၤ. စံးဘျုးစံးဖှိၣ်ဒီးပှၤကိးဂၤဒဲးလၢဒိကနၣ်တၢ်ကစီၣ် ဒီးအိၣ်ခိးကွၢ်တၢ်ကစီၣ် ဒီးပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးလၢ subscribe သ့မ့ၢ်နီၤ လၢ subscribe မ့ၢ်မုာ်လၢ မ့ၢ်မုာ်ဘၣ်တဘၣ်တၢ်နီတမံၤဘၣ်. အဃိန့ၣ် ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးနီၤ.